နၤလၢတမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနၤညါအံၤအိၣ်ဒီးတၢ်ကစီၣ်နီၤ လၢယအဲၣ်ဒိးဒုးသ့ၣ်ညါတမူတကိး ဘၣ်ဃးဒီး curfew အဂ့ၢ်အကျိၤနီၤ, ဖဲအပူၤကွံာ်ယပာ်ဖျါထီၣ်ဝဲဒၣ် ပှၤလၢအတဒိကနၣ် curfew နီၤ အကီၢ် Philippines အတၢ်ပာ်လီၤဘၣ်န့ၣ်ဒီး ပထံၣ်ဘၣ်လၢတၢ်ကစီၣ်ပူၤန့ၣ် လၢ Philippines ကီၢ်န့ၣ် ပှၤခးသံကွံာ်ဝဲဒၣ်တဂၤလံ နီၤ, ခီဖျိလၢအဝဲဒၣ် ပကတဲတ့ၢ်မးတဒိကနၣ်နီၤ ပဒိၣ်အတၢ်ပာ်လီၤ လၢ တၢ်တြီတၢ်ဟးလၢမုၢ်နၤခီန့ၣ် အဝဲတဒိကနၣ်ဝဲဒၣ်ဘၣ်အဃိသတးဒီး ဘၣ်တၢ်ခးသံကွံာ်အီၤတဂၤလံ. ဘၣ်ဆၣ်သနာ်က့လၢယိၤကီၢ်သနာ်က့တဆိဘၣ် နီၤ, ယိၤကီၢ်သနာ်က့န့ၣ် ခးသံဝဲဒၣ်ခံဂၤလံ နီၤ, ဖဲမနၤ. အဃိသတးဒီး တၢ်ဂ့ၢ်တၢ်ကျိၤန့ၣ်မၤသးဒ်လဲၣ် ယကတဲပၠးဂ့ၤတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. တၢ်ကစီၣ်တခါအံၤ ဟံးန့ၢ်လၢ ข่าวสด နီၤ, ข่าวสด ကွဲးလီၤဝဲဒၣ်ဖဲ 7 4 2020 ဖဲတဂီၤညါအံၤန့ၣ်လီၤ. ကွဲးလီၤဝဲဒၣ်ဖဲတၢ်ဆၢကတီၢ်န့ၣ် 8 နၣ်ရံၣ် 11 ပနံး. တၢ်ကစီၣ်ခိၣ်တီတဲဝဲဒၣ်လၢ ผู้ใหญ่บ้านจับตายพระชาวบ้านสองศพชักปืนสู้ ตอนจับข้อหาฝ่าฝืนเคอร์ฟิว တဲဝဲ တဲဝဲဒၣ်လၢသဝီသးပှၢ်ဖီၣ်သံကွံာ်ဝဲဒၣ်ပှၤခံဂၤ, တိခိၣ်တဂၤန့ၣ်သီခါ, ခံဂၤတဂၤန့ၣ်သဝီဖိတဲဝဲ. မ့ၢ်လၢပှၤခံဂၤအံၤန့ၣ် ထုးထီၣ်ကျိ သးကဒွံးလိာ်သးဒီးသဝီသးပှၢ်တဲဝဲဒၣ်. မ့ၢ်လၢတဲဝဲဒၣ်တၢ်ဆၢကတီၢ်ဖဲန့ၣ်န့ၣ် မ့ၢ်ဝဲဒၣ် curfew အဆၢကတီၢ်ခါန့ၣ်လီၤ. ကဒွံးလိာ်သးဒီးသဝီသးပှၢ်. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်ဖဲဂီၤနီၢ်ကုာ် ဖးဖီမုၢ်အမံးနံး 30 ဖဲလါထီၣ် 7 သီ အခီပညီနုာ်လီၤ 7 သီထဲ အဝဲဒၣ်တခီနၣ်ရံၣ်ဒံးလီၤ. အဝဲဒၣ်ခီၣ်ချ့ อำเภอท่าชนะ နီၤ ခီၣ်ချ့ပၢၤကီၢ်သ့ၣ်တဖၣ်န့ၣ် အဝဲဒၣ်ဒိးန့ၢ်ဘၣ်ဝဲဒၣ် တၢ်ကစီၣ် လၢအဝဲဒၣ် သဝီသးပှၢ်ဒီးခွဲတဂၤ လၢအအိၣ်ဝဲဒၣ်လၢ หมู่ที่ 9 ตำบลสมอทอง သဝီသးပှၢ်န့ၣ် တဲဘၣ်ဝဲဒၣ်လၢ အဝဲဒၣ်ခီၣ်ချ့သ့ၣ်တဖၣ်န့ၣ် တဲဝဲဒၣ်ပှၤတဒိကနၣ် curfew အတၢ်သိၣ်တၢ်သီဘၣ်အိၣ်တဒူၣ်အီၤ ခါခါအံၤန့ၣ် ပဖီၣ်န့ၢ်အီၤချုးလံ. အဃိသတးဒီးန့ၣ် တဲဝဲဒၣ် ဟဲကွၢ်ကွၢ်တက့ၢ် တဲဝဲဒၣ်ကန့ၣ်မ့ၢ်နီၤ. တုၤမ့ၢ်လၢအဝဲဒၣ် ပလးဒၣ်ဖၢနၢ်ဟူဝဲဒၣ်သဝီသးပှၢ်ဒီးခွဲ report ကန့ၣ်ဝံၤဘျီဒီး အဝဲဒၣ်ကရီလဲၤဝဲဒၣ်န့ၣ် ကွဲးလီၤသးဒီးပျဲၢ်ဖိပျဲၢ်ဘီၣ်ခဲလၢာ် 14 ဂၤ ခီၣ်ချ့အပှၤသ့ၣ်တဖၣ်န့ၣ် လဲၤဝဲဒၣ်လၢတၢ်လီၢ်လၢသဝီသးပှၢ်ဒီးခွဲဒီးဖုၣ်ဆှ့ၣ်သ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်ပှၤခံဂၤအလီၢ်န့ၣ်လီၤ. တဲဝဲဒၣ် တၢ်လီၢ်တၢ်ကျဲန့ၣ်ဒီး ကဲဝဲဒၣ် ဖဲကျဲလၢပှၤကလဲၤထီၣ်သီခါဖၠၣ် တၢ်လီၢ်တတီၤကိးဝဲဒၣ်လၢ สำนักสงฆ์เขาเพลา အိၣ်ဝဲဒၣ်လၢ สุราษฎร์ธานี လၢภาคใต้တကပၤ ဒီးပလးဒီးလဲၤတုၤဝဲဒၣ်ဝံၤဘျီဒီး ထံၣ်ဝဲဒၣ်သဝီသးပှၢ်အမံၤဝဲဒၣ်လၢ မၤနိး ကိပံၣ် ကဲဝဲဒၣ်သဝီသးပှၢ် ဒီးထံၣ်ဝဲဒၣ်ဒီးဖုၣ်ဆှ့ၣ်တဂၤ ဘၣ်ဃးဒီးပၢပြးတကပၤ ဝံၤဘျီန့ၣ် ဖုၣ်ဆှ့ၣ်ခံဂၤတဂၤ ဘၣ်ဃးဒီးတၢ်ဘံၣ်တၢ်ဘၢတကပၤ ဖီၣ်ဝဲဒၣ်ပှၤခံဂၤ တိခိၣ်တဂၤန့ၣ် အမံၤဝဲဒၣ်လၢ ชัยสิทธิ์ อินทสูตร ခံဂၤတဂၤန့ၣ် ကဲလၢသီခါကဒီး သီခါတဂၤန့ၣ် အမံၤဝဲဒၣ်လၢ ชลธาร ถาวโร ကဲသီခါအခိၣ် ဖဲဖၠၣ်ကိးဝဲဒၣ်လၢ เขาเพลา စ့ၢ်ကီး ဒီးဖီၣ်ဃုာ်ဝဲဒၣ်ဒီးကါသၢဘ့ၣ်ဖဲန့ၣ်န့ၣ် ဒီးလၢကါပူၤန့ၣ် တဲဝဲဒၣ်အိၣ်စ့ၢ်ကီးဒီး တၢ်ပီးတၢ်လီလၢကလဲၤဖီၣ်ဝဲဒၣ်ကွဲ ဝံၤဘျီန့ၣ်ဒီး အဝဲ ပကတဲတ့ၢ်မးလၢထံၣ်ဝဲဒၣ်ဝံၤဘျီန့ၣ် အဝဲဒၣ် report ဝဲဒၣ်လၢ ပလးအအိၣ်ဒီးပလးန့ၣ် ဟဲကွၢ်ဝဲဒၣ်န့ၣ်လီၤ. ပလးဟဲထံၣ်ဝဲဒၣ်ဝံၤဘျီန့ၣ်ဒီး တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ် ပလးန့ၣ်ဒီးအဝဲ ပလးန့ၣ်မံၤဝဲဒၣ်လၢ ပညာဖီ တုၤမ့ၢ်လၢဟဲထံၣ်ဝဲဒၣ်သဝီသးပှၢ်ဖီၣ်ဝဲဒၣ် သီခါတဂၤဒီးပှၤသဝီဖိတဂၤ ဒီးကါသၢခိၣ်ဖဲန့ၣ်ဝံၤဘျီန့ၣ်ဒီး ပလးပညာဖီတဂၤအံၤ အဝဲဒၣ် report ဝဲဒၣ် လၢ นายอำเภอ အအိၣ်တဘျီကဒီး ဝံသးစူၤ ပလးတဂၤန့ၣ် တဲဝဲဒၣ်ဖဲအဝဲလဲၤ report လၢ นายอำเภอ အိၣ်တချုးဝံၤတဝၢ်ဒံးဒီး တဲဝဲဒၣ် ကျိပိၢ်သီၣ်ဝဲဒၣ်ဖဲန့ၣ်တဘျုးထံၣ်ညါ ကျိပိၢ်သီၣ်ဝဲထူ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 လၢဖဲန့ၣ်န့ၣ် လွံၢ်ထံၣ်ယဲၢ်ထံၣ်ဝံၤဘျီန့ၣ်ဒီး ပလးတဂၤဒီး ကရီလဲၤကွၢ်ဝဲဒၣ်န့ၣ် လၢကျိပိၢ်သီၣ်လီၤ ဒီးလဲၤကွၢ်ဝဲဒၣ် ထံၣ်ဝဲဒၣ်သဝီသးပှၢ်တဂၤ ဒွံးဝဲဒၣ်သီခါတဂၤဒီးပှၤတဂၤန့ၣ်သံလံဒီး သံဝဲဒၣ်ဖဲန့ၣ်သုဘၣ်န့ၣ် ဒီးသံကွၢ်သံဒိးဝဲဒၣ် တၢ်ဂ့ၢ်တၢ်ကျိၤန့ၣ်မၤသးဒ်လဲၣ် သဝီသးပှၢ်န့ၣ် တဲဝဲဒၣ်ကကါအံၤ ဖဲလၢပလးအၣ်ဖၢလဲၤ report ဝဲဒၣ်လၢ นายอำเภอ အိၣ်ဆၢကတီၢ်ခါန့ၣ် တဲဝဲ နပှၤခံဂၤန့ၣ် သီခါတဂၤ ဒီးဆါယဲစံးတဂၤန့ၣ် လၢသီခါတဂၤန့ၣ် စးထီၣ်ဆိတဲဝဲ ထုးထီၣ်ဝဲဒၣ်ကျိန့ၣ် ကျိဖုၣ်န့ၣ် ထုးထီၣ်ကျိသးကဒွံးဝဲသဝီသးပှၢ်ဂၤန့ၣ်နီၤ, သဝီသးပှၢ်စုချ့က့ၤဒီး သဝီသးပှၢ်ထုးထီၣ်ကျိဂီၤလီၤဆိဝဲဒၣ်ဖဲန့ၣ်န့ၣ် ခံထံၣ်တဂီၤန့ၣ် ကိးလီၤသးသွါ လၢ ထၢယစံးတဂၤဒီး ထုးထီၣ်ဒီးအဃဲၤလဲၤတိၢ်တဘ့ၣ်တဲဝဲတၢ်ကဟၢၣ်ဂီၤသးခိၣ်ကဒိပှၢ် သးပျၢ်ဒီးဖဲန့ၣ်ဒီး အဝဲဒၣ်ခံတိၢ်သၢတိၢ်ဝံၤ ထၢယစံးကိးလီၤဒီးဖဲန့ၣ်သွါ တဲဝဲဒၣ်ခံဂၤန့ၣ် ပၢၢ်လီၤသးဒီးသဝီသးပှၢ်တချုးသဝီသးပှၢ်ခံဒီး သဝီသးပှၢ်ယါထံၣ်န့ၣ် ကိးလီၤဖဲန့ၣ်ခံဂၤလၢာ်တပျၢ်ဃီ, သံဝဲဒၣ်ခံဂၤလၢာ်န့ၣ် ဒီးမၤဘၣ်လၢအတပျၢ်ညါန့ၣ်ဒီး အဃိသတးဒီး ဘၣ်ကိၢ်ဘၣ်ဂီၤက့ၤဝဲဒၣ်ပှၤလၢ အပျံၤတၢ်မၤတၢ်ဖဲန့ၣ်သ့ၣ်တဖၣ်န့ၣ် ကဘၣ်ဟဲဃု သံကွၢ်သံဒိးက့ၤဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သး လီၤတံၢ်လီၤဆဲးတဘျီကဒီးန့ၣ်လီၤ. အဝဲန့ၣ်သဝီသးပှၢ်န့ၣ် ပာ်ဖျါဝဲဒၣ်ဒ်န့ၣ် မ့မ့ၢ်လၢပလးခီန့ၣ်ဒီး ဘၣ်လၢလဲၤ report တၢ်အဆၢကတီၢ်ခါဒီး တချုးထံၣ်ဝဲဒၣ် တဲက့ၤဝဲဒၣ် ကနၣ်က့ၤဝဲဒၣ်လၢသဝီသးပှၢ်တဲအီၤန့ၣ် တဲဝဲဒၣ်နသီခါန့ၣ် ထုးထီၣ်ဆိကျိ ထုးထီၣ်ကျိဒီးသးထံၣ် ဟ့ၣ်တၢ်တလိၤညါဘၣ် သးထုးထီၣ်သးဂီၤလီၤဆိဖဲန့ၣ် ထံၣ်ထံၣ် ခံထံၣ် ဘျံးသးတဂၤဝံၤဘျီလၢ ထၢယစံးထုးထီၣ်ဒီးအဃဲၤဒီး တၢ်ကဟၢၣ်သးခိၣ်ကဒိပှၢ် တဲဝဲဒၣ်သးဂီၤန့ၢ်ကဒီးဖဲန့ၣ်ဒီး ကိးလီၤဝဲဒၣ်ဖဲန့ၣ်တပျၢ်ခံဂၤလၢာ် သံဝဲဒၣ်တိန့ၣ် အဃိသတးဒီးန့ၣ်ဒီး နီၢ်ကီၢ်ပှၤခံဂၤန့ၣ် တဲဝဲဒၣ်သီခါတဂၤ ဒီးထၢယစံးတဂၤန့ၣ်ဒီး အတၢ်ကမၣ်န့ၣ် မ့ၢ်ဝဲဒၣ်လၢ အတဒိကနၣ် curfew တၢ်တြီတၢ်ဟးထီၣ်လၢမုၢ်ခံမုၢ်နၤ ဘၣ်အဆၢကတီၢ်ခါန့ၣ်လီၤ. အတၢ်ကမၣ်န့ၣ်အိၣ်ဒၣ်ဝဲန့ၣ်လီၤ. ယဆိကမိၣ်သးပှၤထံၣ်ဝဲဒၣ်လၢတၢ်ပီးတၢ်လီလၢကလဲၤဖီၣ်ကွဲကနဲန့ၣ် ယဆိကမိၣ်သး ကလဲၤမၤအီၣ်ကွဲလၢမုၢ်နၤခီဧါ ကကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး တၢ်ဆၢကတီၢ်ဝဲအံၤဒီး ပကတဲတ့ၢ်မးလၢပှၤတအဲၣ်ဟးထီၣ်လၢဟံၣ်ဟးထီၣ်လၢဃီဘၣ်. အဃိသတးဒီးလဲၤတိၢ်လီၤဝဲဒၣ်သးဒီးသဝီသးပှၢ် ဒီးအပှၤဘၣ်မူဘၣ်ဒါသ့ၣ်တဖၣ် ဒီးပှၤဖီၣ်ချုးအီၤ ဝံၤဘျီန့ၣ်ဒီး ကတၢၢ်ကတၢၢ်ဒီး ကဲထီၣ်ဝဲဒီးလၢတၢ်သံတၢ်ပှၢ် ခီဖျိလၢ curfew အဃိ တၢ်ဒိကနၣ်တအိၣ်ဘၣ် ဒီး ယဆိကမိၣ်သးမ့မ့ၢ်လၢမ့ၢ်တထုးထီၣ်က့ၤအဃဲၤအကွါဘၣ်န့ၣ်ဒီး မ့ၢ်တထုးထီၣ်အကျိဝၣ်အဃဲၤကွါဘၣ်န့ၣ် ယဆိကမိၣ်သးလၢတၢ်သံတၢ်ပှၢ်တအိၣ်ယံာ်ဘၣ်. ဘၣ်ဆၣ်နာ်က့ဒီး တၢ်လၢနဘၣ်ပလီၢ်သးတခါ တၢ်လၢ curfew အဆၢကတီၢ်ခါန့ၣ် ပဒိၣ်အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလီၤနီၤ. နသံနလုၢ်နပှ့ၤတအိၣ်ဘၣ် တဲလိၤလိၤလီၤတၢ်တခါန့ၣ် မ့ၢ်တုၤလၢတၢ်ပာ်ပနီၣ်လီၤတံၢ်လီၤဆဲးတဘျီန့ၣ် ဘၣ်ဆၣ်နာ်က့ဒီး ကဘၣ်ဃုသ့ၣ်ညါလီၤတံၢ်လီၤဆဲးက့ၤဝဲ မ့ၢ်အမ့ၢ်ဒ်သိးဒီးသဝီသးပှၢ်တဲဝဲဒၣ် မ့မ့ၢ်ဘၣ်ဖုးသၢပျၢၤန့ၣ် သဝီသးပှၢ်တၢ်ကမၣ်တအိၣ်ဘၣ်. အဝဲန့ၣ်ဒ်လီၤတံၢ်လီၤဆဲးလီၤ. မ့တမ့ၢ်ဘၣ်ခီန့ၣ်ဒီး ကဘၣ်ဃုသ့ၣ်ညါအါထီၣ်က့ၤဝဲဒၣ်လီၤ. မတၤကမၣ်လဲၣ် မတၤစးထီၣ်ဆိလဲၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တနၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ် ဘၣ်ဃးဒီး curfew အဂ့ၢ်လၢကီၢ်ကၠီၣ်တဲၣ်ပူၤ သံခံဂၤလံ မၤဝဲဒၣ်အါန့ၢ် Philippines တဂၤဒံး ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.